ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့, တၢ်ဘျုးတၢ်ဖှိၣ်ဒိၣ်မး. ဒီးတနံၤညါအံၤန့ၣ် ယအိၣ်ဒီးတၢ်ကစီၣ်တခါ ပယီၤဒီး အဝဲထုးထီၣ်ဝဲလံာ်န့ၣ် လၢအပူၤကွံာ်န့ၣ် သုထံၣ်ဘၣ်လၢ KNU ခိၣ်နၢ်သ့ၣ်တဖၣ်န့ၣ် တဘျုးဒံတဘျုးဂၤ ကလၢ မၤဟးဂီၤအတၢ်ဖးအီၤ, မၤဟးဂီၤအတၢ်ဃုထၢဧါန့ၣ်မး, လဲၤပာ်ဒ့ၣ်ပာ်ကမၣ်လၢ KNU ဘျီန့ၣ်လီၤ. ခဲခဲန့ၣ် လၢသုးက့တၢ ဒူသထူၣ် ကီၢ်ရ့ၣ်ခိၣ်ကီၢ်ရ့ၣ်နၢ်အဂၤ 20 ဘျဲၣ်န့ၣ် တၢ်ပာ်ဒ့ၣ်ပာ်ကမၣ်အီၤက့ၤ တဲဝဲလၢကဘၣ် အဝဲသ့ၣ်တဖၣ်န့ၣ် ရွေးကောက်ပွဲအနှောင့်အယှက်မှုမး အဝဲပာ်ဝဲပိာ်မးဒ်န့ၣ် တၢ်လၢ ပယီၤန့ၣ် ဒီပုၢ်ဝဲၢ် ဝဲဒၣ်ပအိၣ်လံ တဘျုးနံၣ်တဘျုးလါလံ, သးပှၢ်လံ, ဒီးတၢ်လၢပယီၤန့ၣ် တုၤလၢခဲအံၤန့ၣ် မ့ၢ်တဲလၢပယီၤထံဖိကီၢ်ဖိဒၣ်လဲာ်န့ၣ် ပတအဲၣ်ဒိးရ့နီတဂၤဘၣ်, တရ့ဘၣ်. ဘၣ်မနုၤဃိတၢ်လၢပယီၤတကလုာ်န့ၣ် နမ့ၢ်ရ့အီၤန့ၣ် အဝဲအဲၣ်ဒိးကဲသရၣ်လီၤ. အဲၣ်ဒိးအိၣ်လၢနဖီခိၣ် အဲၣ်ဒိးကဲနသရၣ် အဲၣ်ဒိးလီၤသ့လီၤဘၣ်နသးလီၤ. ဒ်သိးပှၤကညီဖိအတၢ်ကရၢကရိန့ၣ် က့ၤကွၢ်မ့ၢ်ထံ အါတက့ၢ်ပယီၤသ့ၣ်တဖၣ်န့ၣ် တီခိၣ်ရိၣ်မဲ ဒီးတၢ်ရဲၣ်တၢ်ကျဲၤဧါ တၢ်မနုၤဧါ တၢ်ကရၢကရိဧါသ့ၣ်တဖၣ် နကွၢ်အါတက့ၢ်န့ၣ် ပယီၤလဲၤလဲၤလီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢ ပကွၢ်ကဒါက့ၤလၢပယီၤသ့ၣ်တဖၣ်အံၤန့ၣ် အကျိာ်အတၢ်ဆဲးတၢ်လၤန့ၣ် ဒိၣ်စိလုာ်ဘၢကွံာ်ဝဲဒၣ် ပဝဲကညီဖိသ့ၣ်တဖၣ် အါထီၣ်ဂီၢ်ထီၣ်ဝဲဒၣ်န့ၣ်လီၤ. တမ့ၢ်လၢပတဲလၢ တလိၣ်တဲပယီၤကျိာ်ဘၣ်, တလိၣ်နၢ်ပၢၢ်ပယီၤကျိာ်ဘၣ် တမ့ၢ်ဘၣ်. နကဘၣ်နၢ်ပၢၢ်ပယီၤ, နကဘၣ်တဲပယီၤ. နာ်က့န့ၣ်လၢ နမ့ၢ်ထံၣ်လိာ်သးလၢ မင်းအောင်လှိုင် မး နဘၣ်တဲပယီၤသ့မ့ၢ်ဧါ. တၢ်မင်းအောင်လှိုင် ပယီၤန့ၣ် ထံၣ်လိာ်သး, ထံၣ်လိာ်သးကဒဲကဒဲဒီး ကညီဖိကဒဲကဒဲန့ၣ် တဲဒီးပယီၤကျိာ်ဘျီ နသးမၤယၤလီၤ. ပှၤကညီဖိတမ့ၢ်လၢၤဒီးပှၤတဒူၣ်အံၤ, တၢ်လၢပှၤကညီန့ၣ် ကဘၣ်တဲပှၤကညီကျိာ်လီၤ. သုးခိၣ်ကျၢၢ်ဘီကၠီၣ်ဟဲန့ၣ် အဝဲန့ၣ်ဘၣ်တၢ်ကွၢ်ဟုၣ်ကွၢ်စၢၤအခီၣ်ခါလၢဆၢကတီၢ်ခဲအံၤ အိၣ်က့ၤလၢအဝဲကဲဝဲဒၣ်သုးရိၣ်မဲခိၣ်ကျၢၢ်ခံန့ၣ် တၢ်စိတၢ်ကမီၤလၢမ့ၢ်ဝဲဒၣ်လီၢ်လၤလၢမ့ၢ်ဝဲဒၣ် သုးခိၣ်ကျၢၢ်စိန့ၣ် အိၣ်က့ၤလၢပသဲဝီတကဘျံးလီၤ. ပှၤကထုးထီၣ်ကွံာ်ဝဲဒၣ်န့ၣ် အကစၢ်ဝဲဒုးတသ့ၣ်ညါဘၣ်. အကစၢ်ဟီန့ၣ် တဲဝဲဒၣ်လၢ 2026, 2030 န့ၣ် ကီၢ်သူလ့ၤန့ၢ်လီၤတဲဝဲ န့ၢ်ဂ့ၤတန့ၢ်ဂ့ၤဟီန့ၣ် အိၣ်လၢအမူဒါ, ဝဲပမူဒါန့ၣ် ခိၣ်နၢ်သ့ၣ်တဖၣ်အံၤမၤတၢ်မ့ၢ်တဘၣ်န့ၣ် ပဘၣ်ဆီၣ်သနံးအီၤဒ်လဲၣ်, ဒီးပဘၣ်ဟ့ၣ်ကူၣ်အီၤဒ်လဲၣ်, ဒီးပဘၣ်ဒီသဒၢအဝဲသ့ၣ်တဖၣ်ဒ်လဲၣ်, ဒီးပဘၣ်ဂုာ်ကျဲးစၢးတဲအဝဲသ့ၣ်တဖၣ်ဒ်လဲၣ်, အတၢ်မ့ၢ်ဘၣ်ဟီန့ၣ် ပဘၣ်ပတြၢၤအီၤဒ်လဲၣ်န့ၣ် ပအိၣ်ကတဲာ်ကတီၤပသးထီဘိလီၤ. တမ့ၢ်လၢပတဲအီၣ်ဝဲဒၣ်ခိၣ်နၢ်သ့ၣ်တဖၣ်အဂ့ၢ်ဘၣ်. အံၤပတဲလၢသုးမုၢ်ဒိၣ်လံန့ၣ် ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်လီၤ. ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အပှၤန့ၣ် အကစၢ်ကတၢၢ်န့ၣ် ကဘၣ်အိၣ်ဝဲဒၣ် 500,000. သုးမုၢ်ဒိၣ်ဒီတဖုန့ၣ် အပှၤ 500,000 မးတအိၣ်ဘၣ်န့ၣ် ပကိးလၢပပာ်ပနီၣ်လၢသုးမုၢ်ဒိၣ်တသ့ဘၣ်. ပမ့မ့ၢ်ဒ်သိး KNDO တၢ်ကရၢကရိ, တၢ်ကရၢကရိန့ၣ် နမ့ၢ်အဲၣ်ဒိးလဲၤမၤဒီးသ့, နမ့ၢ်အဲၣ်ဒိးမၤဘၣ်ဒီးသ့, နမ့ၢ်အဲၣ်ဒိးကဲဒီးသ့, နမ့ၢ်အဲၣ်ဒိး တၢ်မၢဆူၣ်တမ့ၢ်ဘၣ် တၢ်တခါန့ၣ် တၢ်ကရၢကရိ. ကဲဒ်သိးအံၤ ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် ကီၢ်သူလ့ၤသုးမုၢ်ဒိၣ်ခံဖုန့ၣ် အဝဲသ့ၣ်တဖၣ်န့ၣ် ကိးလီၤလၢသုးမုၢ်ဒိၣ်န့ၣ် အသုးန့ၣ် နက့ၤကွၢ်ကဒါက့ၤလၢနီၣ်ဂံၢ်နီၣ်ဒွးန့ၣ် အသဟီၣ် အဂံၢ်ဆူၣ် အဘါဆူၣ်သ့ၣ်တဖၣ်န့ၣ် တအိၣ်လၢၤဘၣ်. ဒ်သိးဆီတဘ့ၣ်လၢပှၤထဲးဝဲအဆူၣ်, ဒ်သိးသူၣ်တဒုလၢပှၤထဲးဝဲအဆူၣ်, လ့ၤကျိကျိလီၤ. အဃိန့ၣ်န့ၣ် နကမၤဒ်လဲၣ်. လၢညါက့ၤန့ၣ် ပကွၢ်ကဒါက့ၤ KNLA နာ်က့န့ၣ် စးထီၣ်တၢ်ပၢအသုးန့ၣ်အိၣ်လၢ 200,000 ဘျဲၣ်ညါ, 200,000 ဘျဲၣ်ညါ. ဘၣ်ဆၣ်နာ်က့ ခီဖျိလၢတၢ်တီခိၣ်ရိၣ်မဲဧါ, ခီဖျိလၢတၢ်ဒုၣ်တၢ်ဒုၣ်တၢ်ဆၢဧါ, မ့တမ့ၢ်ခီဖျိလၢတၢ်ပာ်ထီၣ်ထီသး, ခီဖျိလၢတၢ်အဲၣ်လီၤသးန့ၣ်ဒီး သုသ့ၣ်ညါလီၤဝဲန့ၣ် ကညီဖိသ့ၣ်တဖၣ်န့ၣ် ဘၣ်လီၤမုၢ်လီၤဖး, ဘၣ်စးထီၣ်လီၤမုၢ်လီၤဖး, ကညီဖိသ့ၣ်တဖၣ်န့ၣ် ဘၣ်အ့ၣ်လိာ်တိၢ်လိာ်သး, ဒီးတုၤလၢခဲအံၤန့ၣ် ပကဲထီၣ်ဝဲဒၣ်ပှၤလၢ လီၢ်အိၣ်ကမှံ, ပဟဲအိၣ်လၢကၠီၣ်တဲၣ်ကီၢ်န့ၣ် လီၢ်အိၣ်ကမှံ, ပအိၣ်လၢကညးကီၢ်ပူၤနာ်က့န့ၣ် လီၢ်အိၣ်ကမှံလီၤ. ပဘၣ်ဟးဝ့ၤဟးဝီၤ, ဘၣ်ကူးဘုဒီးတၢ်ပျံၤတၢ်ဖုး, ဘၣ်သူၣ်ဘုဒီးတၢ်ပျံၤတၢ်ဖုး, ဘၣ်ကနၣ်ဒီးတၢ်သီတၢ်သဲ, အဝဲန့ၣ်မ့ၢ်ဝဲဒၣ်တၢ်ဟးအိၣ်ကမှံ ဟးအိၣ်တပျီၤလၢ ပှၢ်မုၢ်သၢနိသ့ၣ်တဖၣ်န့ၣ်လီၤ. ပခိၣ်ပနၢ်ရဲၣ်ကျဲၤဝဲဒၣ် ဒ်သိးဃိၣ်လိာ်ကျိန့ၣ် ဃိၣ်လိာ်ဖီကရၢအိၣ်ဝဲဒၣ်, ဃိၣ်လိာ်တၢ်မုာ်တၢ်ခုၣ်ဖီကရၢသ့ၣ်တဖၣ်န့ၣ်အိၣ်ဝဲဒၣ်. တၢ်သ့ၣ်တဖၣ်အံၤန့ၣ် ဃိၣ်လိာ်တၢ်မုာ်တၢ်ခုၣ်သ့ၣ်တဖၣ်အံၤန့ၣ် မ့ၢ်ကအိးထီၣ်ဝဲလၢပှၤကလုာ်အဂီၢ် ထံဖိကီၢ်ဖိအဂီၢ်ဧါ. ဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် မုၢ်တနံၤသုဝဲသ့ၣ်တဖၣ်သုဟဲမၤတသ့ဘၣ်, တၢ်ဝဲတဘၣ်ဃးဒီးသုဘၣ်ဃးလၢဃိၣ်လိာ်တၢ်မုာ်တၢ်ခုၣ်, တၢ်ကရၢကရိသ့ၣ်တဖၣ်န့ၣ် မၤဝဲဒ်အံၤအဃိန့ၣ် လၢသုးက့ယဲၢ်ပူၤန့ၣ် တဂၤလၢအတၢ် တဂၤလၢအတၢ် တဂၤလၢအတၢ်န့ၣ် ခဲခဲန့ၣ် လၢာ်လံ. ထံဖိကီၢ်ဖိန့ၣ် အတၢ်တအိၣ်လၢၤဘၣ်. အံၤကစၢၢ်တဖျၢၣ်အံၤ အဝဲခိၣ်နၢ်တဂၤယၤ တၢ်ကဘၣ်မၤဝဲဒ် စီမံကိန်း ဒ်အံၤ, တၢ်ကလုၢ်ဟဲလီၤလီၤလၢခၢၣ်သးဘၣ်မၤဒ်အံၤဒ်အံၤဒ်အံၤ မၤဝဲလီၤန့ၣ် လီၤဘံၣ်လီၤဘၢလၢ မ့ၢ်မး အဝဲသ့ၣ်တဖၣ်န့ၣ်တဲဝဲန့ၣ် ပတူၢ်လိာ်သ့, ကဘၣ်မၤန့ၢ်ဒၣ်လၢထံကီၢ်လၢမ့ၢ် KNU အဂီၢ် ဘၣ်ဆၣ် ဆှၢထီၣ်က့ၤတၢ်ခိတၢ်သွဲအီၤန့ၣ် တုၤလၢအဖီခိၣ်အီၤန့ၣ် အိၣ်က့ၤလီၤ 100% မးတအိၣ်ဘၣ်တဘျီတခီၣ်န့ၣ်. အဃိန့ၣ် ခဲခဲန့ၣ် ပယီၤန့ၣ်ဂဲၤဝဲဒၣ်, ပယီၤမၤဟးဂီၤဝဲဒၣ်, ဒီးပယီၤသူၣ်လီၤဝဲဒၣ်, ပယီၤဟ့ၣ်တၢ်ခွဲးတၢ်ယာ် အစ့တလၢာ်နီတဘ့ၣ်ဘၣ်. အံၤတနံၤညါအံၤ ယနၢ်ဟူလၢ အဝဲန့ၣ် Time Right တၢ်ဝဲန့ၣ် တၢ်ကစီၣ်ကွဲးလီၤသး လၢ တလါခံလါသၢလါ ခံလါသၢလါတီၢ်ပူၤန့ၣ် အဝဲကဆှၢက့ၤဝဲဒၣ် တရူး ကြားဖြတ် စ့ၣ်ဆံပ့ယၤ တဂၤန့ၣ်လၢတရူးကီၢ်လီၤ တဲဝဲ. ဆှၢက့ၤတဆှၢက့ၤ ဆှၢလဲၤဒီးတဘၣ်ဃးဘၣ်. ပှၤသ့ၣ်တဖၣ်န့ၣ်ဂဲၤလီၤအီၤလီၤ ထံရူၢ်ကီၢ်သဲး မ့ၢ်အဲၣ်ဒိးဆှၢဒီးဆှၢဖးယံာ်လံဒီး တၢ်အိၣ်လံတဘျုးလါလံဒီး ဘူးကအိၣ်ဒီနံၤအီၤဒီး မ့ၢ်တဲတၢ်ကတိၤလၢလၢာ်. အဃိန့ၣ်န့ၣ် မ့မ့ၢ်လၢမီၤဆံၣ်သူးသ့ၣ်တဖၣ်ဒီး ဘၣ်ကိၢ်ဘၣ်ဂီၤဘၣ်တၢ် တၢ်တဂ့ၤတဝါဒီးပာ်ဃာ်ဝဲဒၣ် မ့မ့ၢ်ယၤဒီး လၢသူမှဲကျိပူၤန့ၣ် သွဲၣ်ဝံၤခဲလၢာ် ပှၤလၢတဂ့ၤတဝါသ့ၣ်တဖၣ်န့ၣ်မ့ၢ်ဧါ. အဃိန့ၣ်ဒီး ယထံၣ် ယနၢ်ပၢၢ်လၢဆၢကတီၢ်ခဲအံၤန့ၣ် မုၢ်ကျိၤဝဲၤကွာ်ဒီးတၢ်ပၢၢ်ဆၢန့ၣ် မုၢ်ကျိၤဝဲၤကွာ်န့ၣ် လဲၤဝဲဒိၣ် လဲၤဝဲအါ ဒီးအဝဲအိၣ် ဒိၣ်စိဝဲဒၣ်လၢ စုကဝဲၤသ့ၣ်တဖၣ် ဒီးစုကဝဲၤသ့ၣ်တဖၣ်န့ၣ် တနီၤန့ၣ်ကဲသုးန့ၣ် အဲၣ်ဒိးထီၣ်တၢ်မၤလိစံၣ်လီၤ ပှၤဒုးကဲသုးခိၣ်ဖိ လဲၤတၢ်မဲာ်ညါဟဲက့ၤ တနီၤသံ တနီၤန့ၣ် ပှၤမၢဝဲဒၣ်ခိးတၢ်လီၢ်တၢ်ကျဲသ့ၣ်တဖၣ်န့ၣ်အိၣ်ဝဲဒၣ်. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် သုးသ့ၣ်တဖၣ်န့ၣ် ဒိၣ်စိ လၢမ့ၢ်ဒၣ်မုၢ်ကျိၤဝဲၤကွာ်ဒိၣ်စိလၢအဖီခိၣ်အဃိန့ၣ် အမၤတၢ်ကီယံာ်လၢအကျိၤအကျဲဒၣ်ဝဲမ့ၢ်နီၤ. အဃိန့ၣ်န့ၣ် နက့ၤကွၢ်ကဒါက့ၤ ပယီၤမီၤစိရိၤမၤဝဲဒၣ် ဟ့ၣ်သုတၢ်ဒိၣ်နီၢ်ကီၢ်လီၤ. တၢ်လၢတၢ်သူၣ်ထီၣ်ဘှီထီၣ်န့ၣ် နသူၣ်လီၤ အနံၣ် 10 စီမံကိန်းန့ၣ် ဒိဝ့ၢ်တဝ့ၢ် ထံကီၢ်တဘ့ၣ်ဘၣ်တဘ့ၣ် မုၢ်တၢ်သဘျ့မ့ၢ်အိၣ်န့ၣ်ယါ တၢ်မုာ်တၢ်ခုၣ်မ့ၢ်အိၣ်န့ၣ်ယါ လၢကီၢ်ပယီၤပူၤန့ၣ် ဒိကီၢ်သူလ့ၤအ land မ့ၢ်အိၣ်ကီးတဘ့ၣ်န့ၣ်ဒီး သူၣ်လီၤယၤဝဲန့ၣ် ဒီးတၢ်ဟဲမၤနီၤမၤဘျးသုတအိၣ်ဘၣ်, တၢ်ဟဲမၤပျံၤမၤဖုးသုတအိၣ်ဘၣ်. အရ့ဒိၣ်ကတၢၢ်န့ၣ် ပယီၤန့ၣ် ကဘၣ်ပာ်ကဲပှၤ ကဘၣ်သ့ၣ်ညါပာ်ပနီၣ်ပှၤ အီ ပမ့ၢ်ကညီတကလုာ်, ပမ့ၢ်ဝဲဒၣ် ပှၤပၢၢ်ဆၢတၢ်ဖိတကလုာ် ကဘၣ်သ့ၣ်ညါပာ်ပနီၣ်ပှၤ သ့ၣ်ညါပာ်ကဲပှၤ ဘၣ်ဆၣ်ပယီၤန့ၣ် အတသ့ၣ်ညါပာ်ကဲပှၤဘၣ် သ့ၣ်ညါပာ်ပနီၣ်ပှၤဘၣ်. အဃိန့ၣ် လၢတၢ်ဂ့ၢ်တၢ်ကျိၤအါမံၤအါမံၤအိၣ်န့ၣ်ဒီး ယအဲၣ်ဒိးတဲန့ၣ် ပဘူၣ်ပတီၢ် အဝဲန့ၣ်ပ ဆူမဲာ်ညါ တၢ်အိၣ်သးဒီး ယဆိကမိၣ်ဒီး လၢပတၢ်မုၢ်လၢ်ဖီတၢၣ် ပကတုၤထီၣ်ဘးအဂီၢ်ဒီး တညီဘၣ်. သုးမုၢ်ဒိၣ်သ့ၣ်တဖၣ် ဒ်သိးပတဲမုၢ်ကဲန့ၣ် သုးမုၢ်ဒိၣ် ဒ်သိးခဲအံၤလီၤ ပအဲၣ်ဒိးတဲ မ့မ့ၢ်သုးခိၣ်ကျၢၢ် Johnny န့ၣ် ထါဘၣ်ဒီး သုးခိၣ်ကျၢၢ်ဘီကၠီၣ်ဟဲဒီးသုးခိၣ်ကျၢၢ်နဒါန့ၣ် လၢနဂိၤလံၤလံၤ ပှၤကတဲလၢဒီပုၢ်ဝဲၢ်ခံဂၤန့ၣ် မ့ၢ်ထံၣ်လိာ်သး မ့ၢ်ပာ်ဖှိၣ်လိာ်သး မ့ၢ်က့ၤအိၣ်က့ၤတပူၤဃီန့ၣ် ကမ့ၢ်တၢ်မုာ်လီၤ. အံၤခဲလ့က့ၢ်ကီးတၢ်ဒုး ပယီၤသ့ၣ်တဖၣ်န့ၣ် စံၣ်ဖျိးသံ ဟဲဟ့ၣ်လီၤသး တၢ်မၤန့ၢ်န့ၢ် တၢ်မၤလ့လ့ ထီဘိလီၤ. အဝဲသ့ၣ်တဖၣ်ဟဲလီၤသုးကျိၤသၢကျိၤ သုးရ့ၣ်တဘျုးဘ့ၣ် တၢ်မၤတဘျုးဘ့ၣ် သုးက့န့ၣ် လၢတၢ်မၤညါ လၢ ဗျူဟာ သ့ၣ်တဖၣ်န့ၣ် ဟဲထီၣ်တဘျုးဘ့ၣ် ဟဲထီၣ်သၢဘ့ၣ်လွံၢ်ဘ့ၣ် သုးကျိၤသၢဘိလွံၢ်ဘိ ဟဲနုာ်လီၤလၢ ASEAN န့ၣ် လၢ Asian အကျဲမုၢ်ဒိၣ်န့ၣ် ပှၤကညီဖိမၤ ကလုာ်ဒူၣ်မၤ ပှၤဒ်သိး PDF သ့ၣ်ဒုး ကန့ၢ်ဧါ. နဒုးဘျီန့ၣ် တၢ်ဆၢကတီၢ်ဒုး ဒုးဘျီန့ၣ်ဒီး ဟဲဟ့ၣ်လီၤသး ဟ့ၣ်လီၤသးဝံၤဒီး သ့ၣ်ညါလီၤသးလီၢ်ကျဲက့ၤလီၤ. နတၢ်ဟ့ၣ်လီၤသးဝံၤ နက့ၤဟ့ၣ်က့ၤအခိၣ်နၤဒီး အဝဲသ့ၣ်တဖၣ်န့ၣ် မ့ၢ်က့ၤလၢအခိၣ်နၢ်အိၣ်န့ၣ် အခိၣ်နၢ်ကမၤသံဝဲ အိၣ်တမံၤဒံး နကပာ်မူဝဲန့ၣ် အိၣ်တမံၤဒံးမ့ၢ်ဧါ. အိၣ်ဒၣ်ဝဲလၢအခိၣ်နၢ်သ့ၣ်တဖၣ်စုပူၤလီၤ. ပပှၤသုးဖိ ပကတဲလၢပှၤမဟါကနံၤတဲတဘ့ၣ်လံတၢ်ကစီၣ်န့ၣ် ဘၣ်ဃးဒီးပှၤသုးဖိ တၢ်လၢသုးတဂၤန့ၣ် ပကယဲကယဲထီၣ်န့ၣ် အစှၤကတၢၢ်န့ၣ် ကဘၣ်လၢာ်ဝဲဒၣ် စ့ယိၤန့ၣ် 4 ကလီၢ်ဘျဲၣ် 5 ကလီၢ်န့ၣ် အစှၤကတၢၢ်လီၤ. ကယဲကယဲထီၣ်သုးဖိတဂၤလၢအိၣ်ဒီး အဝဲအတၢ်ဖိတၢ်လံၤ equipment လၢလၢပှဲၤပှဲၤန့ၣ် ကျိတခိၣ်န့ၣ်န့ၣ် ပာ်လီၤပာ်စၢၤ 2 ကလီၢ်ဘျဲၣ်လံ. တၢ်ကူတၢ်ကၤမး ခီၣ်ဖံးခီၣ်ပျီၣ်မး စုၣ်အဖီဧါ ကသံၣ်ကသီဧါ တၢ်လိၣ်တၢ်လဲၤသ့ၣ်တဖၣ်န့ၣ် စဲးမး ခဲလၢာ်ခဲဆ့န့ၣ် တဂၤပှၤသုးဖိန့ၣ် ပဘၣ်ကယဲကယဲထီၣ်န့ၣ် 5 ကလီၢ်. အံၤ စ့လၢအန့ၢ်သ့ၣ်တဖၣ် တမ့ၢ်ကယဲကယဲထီၣ်သုးဖိ, စ့လၢအန့ၢ်သ့ၣ်တဖၣ်ဒီး ပဒိၣ်သ့ၣ်တဖၣ်န့ၣ်ဟံး, ပဒိၣ်သ့ၣ်တဖၣ်န့ၣ် အီၣ်တူၢ်အီၣ်ကလီ, အဃိန့ၣ်ဒီး ပဒိၣ်သ့ၣ်တဖၣ်န့ၣ် အီၣ်တၢ်ဒ်အံၤအဃိန့ၣ် သုးသ့ၣ်တဖၣ်နာ်က့န့ၣ် ကဲပိာ်ဒီးအခံက့ၤ. အဃိန့ၣ် နကလဲၤကယဲကယဲန့ၣ် ပှၤသုးဖိကန့ၢ်ဧါ. ပှၤသုးဖိသ့ၣ်တဖၣ်ဒီး ဘၣ်ဟးအီၣ်ဝဲမီၤထူကုာ် ဘၣ်ဟးဒိးဝဲယိၤဒူ ဆၣ်ကဆီသ့ၣ်တဖၣ်တုၤလၢမုၢ်မဆါတနံၤညါအံၤ ဘၣ်ဟးလံာ်ထီၣ်လၢထဲကူက့လၢာ်လီၤ. အိၣ်ဘၣ်ပာ်ဆိ တၢ်ဂ့ၢ်ကီၢ်ဒီး ပှၤဟ့ၣ်လီၤသးတပှၢ်လဲၣ် ပှၤသုးဖိသ့ၣ်တဖၣ်န့ၣ် ဟ့ၣ်လီၤသးမၤတပှၢ်လၢခိၣ်နၢ်သ့ၣ်တဖၣ်အံၤန့ၣ် အခိၣ်သၣ်ခံတ့ၢ်ဖးသ့ၣ်တဖၣ်အံၤ တက့ၤဆးကျၢၤထီၣ်ဘၣ်. အဃိန့ၣ်ဒီး ကညီဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒ်အံၤ ဘၣ်လီၤဖးဝဲဒ်အံၤလီၤန့ၣ် အဲၣ်ဒိးတဲလၢတနံၤညါလၢကီၢ်သူလ့ၤ Freedom Talk န့ၣ်လီၤ. တၢ်ဘျုးဒိၣ်မးလၢနဟဲနုာ်လီၤဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk လၢတနံၤညါလီၤ. Bye bye အိၣ်ဆူၣ်အိၣ်ချ့ထံၣ်သးလၢခံ.